ဂီၤလၢအဂ့ၤ, ဂီၤလၢအဂ့ၤ, ဒီပုၢ်ဒီဝဲၢ်တံၤသကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီး, ဒီပုၢ်ဝဲၢ်သ့ၣ်တၢ်ဂီၤလၢအဝဲအိၣ်လၢယ phone အမဲာ်ညါတခါအံၤန့ၣ်ဒီး အကဲဝဲဒၣ်ဖုသီခါလၢအမံၤဟူသ့ၣ်တဖၣ်အဂီၤ လၢဘၣ်တၢ်တ့ထီၣ်ဃာ်ဝဲဒၣ်ဝံၤဘျီန့ၣ်ဒီး ဘၣ်တၢ်လဲၤဆီလီၤဃာ်ဝဲဒၣ်လၢတၢ်လီၢ် ဝံသးစူၤ ဘၣ်တၢ်လဲၤဆီလီၤဃာ်ဝဲဒၣ်တၢ်လီၢ်လၢပှၤလဲၤဘူၣ်လဲၤဘါတၢ်အလီၢ်, ပှၤဆီလီၤဃာ်ဝဲဒၣ်သီခါ ဖုသီခါအဂီၤတဘျုးပာ်ညါ, ဖဲန့ၣ်န့ၣ်ဒီးအိၣ်ထဲအမံၤဟူလီၤ. ဘၣ်ဆၣ်သနာ်က့ဒီးန့ၣ် တၢ်ဂီၤမူလၢသုကထံၣ်အီၤဆူမဲာ်ညါလၢယကဒုးကွၢ်သုအံၤန့ၣ် ပှၤခိၣ်နူာ်တဘၣ်ဂီၢ်ဘၣ်တဂၤ, ပတဲလၢပှၤတပံဘၣ်ဒီးမ့ၢ် အမ့ၢ်ကမ့ၢ်မ့ၢ်ဟီ ပှၤဝဲမ့ၢ်အအီၣ်ကသံၣ်အီၣ်ကသီအါတလၢဃိခိၣ်နူာ်တဘၣ်ဂီၢ်လၢၤဘၣ်ခီဧါ, လဲၤကွၢ်ဝဲဒၣ် ဖုသီခါလၢအမံၤဟူသ့ၣ်တဖၣ်အံၤန့ၣ် ဘၣ်တၢ်စိာ်ပျၢ်ဃာ်ဝဲဒၣ်အဂီၤတပၤဘၣ်တပၤ, တပၤဘၣ်တပၤန့ၣ်ဒီး မ့ၢ်တၢ်လဲၤနီၤဘၣ်အမဲာ်အနါကလဲၣ်သ့ၣ်ညါ လဲၤလၢ်ဝဲဒၣ်ခိၣ်သၣ်ဃံန့ၣ် ဖးဖးဖးကလး, ကဲ, အဝဲပကလဲၤကွၢ်ပၠးကွၢ်တၢ်မၤသးသ့ၣ်တဖၣ်နီၤ. လၢ်ဃီၤဝဲထး, ထး, โอ้ย แล้วไปตบทำไมอะคะ นั่นสิครับ ชาวเน็ตก็ถาม ဒီးပှၤမၤတၢ်ကစီၣ်န့ၣ်တဲဝဲဒၣ်ဒီး နကလဲၤဒဲဘၣ်မနုၤဒ်လဲၣ် ကကန့ၣ်မး ว่าทำไมมือบอลจังเลย ถ้าอยากตบไม่ตบหัวตบหน้าตัวเองล่ะ ไป အဃိသတးဒီးပှၤလၢထံၣ်ဘၣ်တၢ်ကစီၣ်တခါအံၤန့ၣ်ဒီး ပှၤမၤတၢ်ကစီၣ်တဲဝဲဒၣ်လၢ နမ့ၢ်ဘၣ်သးဒဲကကန့ၣ်ဒီး နဒဲလီၤနကစၢ်မဲာ်န့ၣ်သု, ဘၣ်မတၤဒုလီၤနတဒဲ ตบรูปหล่อของพระเกจิทำไม နလဲၤဒဲအဝဲဖုသီခါ လၢအမံၤဒိၣ်သၣ်ဒိၣ်သ့ၣ်တဖၣ်န့ၣ် ဘၣ်မတၤဒုလဲၣ် လၢပှၤတ့ဃာ်ဝဲဒၣ်အဂီၤန့ၣ် นี่จะเป็นเหมือนกับศาลาประดิษฐานรูปหล่อพระเกจิต่างๆ ครับ အဝဲအံၤန့ၣ်မ့ၢ်ဝဲဒၣ် လၢသီခါဖၠါကရၢပူၤတၢ်လီၢ်တတီၤ လၢပှၤတ့ဃာ်ဝဲဒၣ်ဖုသီခါလၢအမံၤဟူသ့ၣ်တဖၣ်အံၤန့ၣ် အဂီၤတပၤတပၤတပၤကလး ဘၣ်တၢ်လဲၤဆီလီၤဃာ်ဝဲဒၣ် คุณผู้ชม มีเก้ารูปเกจิดัง ခဲလၢာ်န့ၣ်ဒီး အိၣ်ဝဲဒၣ်ခွံပၤ, တဲဝဲဒၣ်ကကန့ၣ် တၢ ခံ သၢ လွံၢ် ယဲၢ် ဃု နွံ ဃိး ခွံ, အပၢ် 10 ညါကနၤ, မ့ၢ်စးထီၣ်ဒွး, ဘၣ်ဆၣ်တဘၣ်နီတမံၤဘၣ်, ကွဲးလီၤဝဲဒၣ်လၢ မ့ၢ်လၢတၢ်ဂီၤပူၤန့ၣ် เกจิอาจารย์ชื่อดัง အဝဲဒၣ် ဖုသီခါလၢအမံၤဟူသ့ၣ်တဖၣ် တဲဝဲကန့ၣ် ปรากฏว่าผู้ชายคนหนึ่งเขาโพสต์คลิปนี้เมื่อวันที่ 9 มกราคม ตอน အဝဲပှၤလၢအလဲၤဒဲဝဲဒၣ်ဖုသီခါအဂီၤစိးပျၢ်တဂၤန့ၣ် အဝဲ post လီၤဝဲဒၣ် အတၢ်ဂီၤမူအ video န့ၣ် ဖဲလါထီၣ် 9 သီ, လါ January ထီၣ် 9 သီဖဲအပူၤကွံာ်န့ၣ် ตอน 6 โมงเย็นฮะ ကဘၣ်ဝဲဒၣ်ဖဲဟါခီလီၤ 6 နၣ်ရံၣ် post လီၤဝဲဒၣ်အခါန့ၣ် ไปตบรูปหล่อพระเกจิเก้ารูป นั่นแหละฮะ สุดท้ายเลข 9 แสดงพลานุภาพแล้วครับ တုၤမ့ၢ်လၢအဝဲဒၣ်လဲၤဒဲဝဲဒၣ်ဖုသီခါ အဂီၤစိးပျၢ်သ့ၣ်တဖၣ်တပၤဘၣ်တပၤခဲလၢာ်န့ၣ် ခွံပၤဝံၤဘျီန့ၣ် တဲဝဲဒၣ် နီၣ်ဂံၢ် 9 ပာ်ဖျါထီၣ်အတၢ်စိတၢ်ကမီၤလံ တဲဝဲ, ပှၤလူၤဃုအီၤ ပှၤဖီၣ်အီၤချုးသွါပှၤတဂၤန့ၣ် เพราะว่าล่าสุดฮะ บ่ายเมื่อวานนี้ตำรวจ สภ.เมืองสิงห์บุรี คุมตัวคนก่อเหตุได้แล้ว ชื่อตั้ม အဝဲပှၤလၢအလဲၤဒဲဝဲဒၣ်ဖုသီခါအဂီၤစိးပျၢ်တဂၤအံၤ အိၣ်ဝဲဒၣ်လၢစ့ၣ်ဘူရံ, စ့ၣ်ဘူရံန့ၣ် လၢယိၤကီၢ်ခၢၣ်သး, တၢ်လီၢ်လၢ ပကတဲတ့ၢ်မးလၢ အဝဲယိၤကီၢ်ခၢၣ်သးဖဲဖဲန့ၣ်န့ၣ်လီၤ. ဘၣ်တၢ်လဲၤဖီၣ်အီၤချုးလံ တဲဝဲ เติ้ง เติ้ง อายุ 33 အမံၤဝဲဒၣ်လၢတၢၣ် အသးအိၣ်ဝဲ 33 နံၣ် တဲဝဲဒၣ် เจ้าของคลิปฮะ ก็เลยคุมตัวไปสอบปากคำ เพราะว่าพูดจาตอนแรกดูเหมือนไม่ค่อยรู้เรื่องรู้ ဖဲပှၤလဲၤဖီၣ်အီၤဆၢကတီၢ်ခါန့ၣ် တဲဝဲပှၤဖးဝဲန့ၣ်ဒၣ် တဲတၢ်နူၤတပၢၢ်နၢ်တပၢၢ်လိာ်သးဘၣ် လီၤဂာ်လၢပှၤ တအဲၣ်ပံတအဲၣ်ကၠီၣ်ဘၣ် တအဲၣ်ကၢဘၣ်ဃီ ကကန့ၣ်မး ราวจับใจความไม่ค่อยได้ พาไปสอบปากคำต่อที่โรงพัก และขอตรวจฉี่หน่อย အဃိန့ၣ်ဒီး ဒ်သိးဒီးပှၤကသ့ၣ်ညါအါထီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အဂီၢ်န့ၣ် အဝဲဒၣ်ပၢၤကီၢ်လၢစ့ၣ်ဘူရံန့ၣ်ဒီး ဖီၣ်ဝဲဒၣ်ပှၤတဂၤအံၤ လဲၤကွဲဝဲဒၣ်လၢပၢၤကီၢ်ရူၢ် ဝံၤဘျီန့ၣ်ဒီး လဲၤမၤကွၢ်ဝဲဒၣ်အဆံၣ်စ့ၢ်ကီး, ခီပညီပှၤကမၤကွၢ်ဝဲဒၣ်ကသံၣ်ကသီလၢအဆံၣ်အကျါမး แปลกๆ ทรงนี้ ฉี่ม่วงครับ တဲဝဲဒၣ်တုၤမ့ၢ်လၢပှၤမၤကွၢ်ဝဲဒၣ် အဆံၣ်တဘျီန့ၣ်တၢ် အဆံၣ်အိၣ်ဒီးကသံၣ်အဆံၣ်ဒီး ယိၤကိးဝဲ ฉี่สีม่วง မးနီၤ สารเสพติดในร่างกาย เจ้าตัวบอกว่าคือถ่ายคลิปนี้ไว้ตั้งแต่ 17 เมษา အဝဲဒၣ်အနီၢ်ကစၢ်န့ၣ်ဒုးအၢၣ်လီၤဝဲဒၣ် တဲဝဲဒၣ်လၢ video တခါအံၤ တမ့ၢ်သးဒိဃာ်ဖဲဂီၤဖဲဟါအံၤဘၣ်, သးဒိဃာ်လၢလါအ့ဖြ့ၣ် 17 သီလၢမဟိတနံၣ်လံ, လၢ 2024 လံ တဲဝဲဒၣ် ปีที่แล้ว ฤกษ์งามยามดี เพิ่งโพสต์คลิปลง 9 มกราคม 68 ตอน အဃိသတးဒီးန့ၣ်ဒီး သးဟံးန့ၢ်ဝဲဒၣ်မုၢ်နံၤမုၢ်သီလၢအဂ့ၤအဝါန့ၣ်ဒီး သးဖီၣ်လီၤဝဲဒၣ်ဖဲလါ January 9 သီ ဟါခီလီၤ 6 နၣ်ရံၣ် 2025 ဖဲအပူၤကွံာ်တဂၤသီအံၤန့ၣ်လီၤ. အဝဲန့ၣ်ပာ်ဝဲဒၣ်မုၢ်နံၤမုၢ်သီလၢအဂ့ၤမး လၢကဘၣ်ဖီၣ်လီၤဝဲဒၣ် အကစၢ်ဖီၣ်လီၤဝဲဒၣ်လီၤ. 6 โมงเย็น ตบหัว ตบศีรษะ รูปหล่อเกจิ เก้ารูป လၢတၢ်ဂီၤပူၤန့ၣ် ဒ်သိးဒီးယတဲန့ၣ်လီၤ. အဝဲဒၣ်လဲၤဒဲဝဲဒၣ် ဖုသီခါလၢအမံၤဟူသ့ၣ်တဖၣ်န့ၣ် ခဲလၢာ်န့ၣ်ခွံပၢ် ชาวเน็ตเห็นไม่สบายใจฮะ ประสานแจ้งทางการ ทางการตรวจสอบแล้วก็ไป တုၤမ့ၢ်လၢပှၤလၢအထံၣ်ဘၣ်တၢ်လၢအကဲထီၣ်သးသ့ၣ်တဖၣ်န့ၣ်ဒီး အသးတမုာ်ဘၣ်, ထံၣ်ဘၣ်ဝဲဒၣ်လၢပှၤတဂၤအံၤဖီၣ်လီၤ video တခါအံၤ, တမ့ၢ်တၢ်လၢအဂ့ၤဘၣ် အဃိသတးဒီးန့ၣ်ဒီး ပှၤလဲၤတၢၢ်ဝဲဒၣ်လၢပၢၤကီၢ်ဒ်သိးဒီး မၢပၢၤကီၢ်လူၤဖီၣ်ပှၤလၢအဖီၣ်လီၤ video တဂၤအံၤန့ၣ်လီၤ. ไปคุมตัวมาครับ ဒီးဒ်သိးဒီးပသ့ၣ်ညါအသိးလီၤ, လၢခံဘျီန့ၣ်ဒီးပှၤလဲၤဖီၣ်အီၤချုးသွါကလာ် แม่ของในเตอร์บอกว่าลูกชายเนี่ยเสพยาหนักมาก တဂၤဃီ အဝဲပှၤမၤမူမၤဃာ်ဝဲဒၣ်အမဲာ်သၣ်တဂၤအံၤလီၤ. အမိၢ်ဒုးပာ်ဖျါထီၣ်ဝဲဒၣ်ကစီဒီ တဲဝဲပှၤသးဖိခွါဒၣ်တၢ်ကၠိဝဲကသံၣ်ဖးညါဘုးတၢ်တဲဝဲဒၣ် တခါဒံးက့တဲဝဲဒၣ် အတၢ်န့ၣ် လီၤဂာ်လၢအီၣ်ကသံၣ်အါတလီၤတပံၢ်လၢၤဘၣ် တၢ်တဂၤအံၤအမိၢ်နီၤ ဆ့ကၤသူသူတဂၤအံၤအမိၢ် บางครั้งมีอาการหลอน เคยทำร้ายแม่ก็มีนะ တဲဝဲဒၣ်လၢအပူၤကွံာ်န့ၣ် အဝဲဒၣ်အီၣ်ဝဲကသံၣ်အါတလၢအဃိသတးဒီးန့ၣ်ဒီး အဝဲမၤဒၢၣ်အမိၢ်မးအိၣ်ဒံး တဲဝဲဒၣ် พาไปบำบัดรักษา พอกินยา อาการก็เบาลง တဲဝဲဒၣ်သးလဲၤကူစါယါဘျါအီၤ အီၣ်ကသံၣ်အီၣ်ကသီလၢအပူၤကွံာ်လံ ဖဲအီၣ်ကသံၣ်ခါန့ၣ်ဒုးအတၢ်ကိညါထီၣ်မး တဲဝဲ ဘၣ်ဆၣ်နာ်ကဒီးတုၤမ့ၢ်လၢအတၢ်မ့ၢ်ယံာ်ထီၣ်ဒီးကသံၣ်ဘျီ အတၢ်တီၣ်ထီၣ်ကဒီးလံ တဲဝဲ แต่ยังชอบพูดคนเดียวอยู่ အအိၣ်တဂၤ အတဲတၢ်တဂၤလီၤ တဲဝဲဒၣ်လၢအကစၢ်ကျိာ်ဒၣ်ဝဲလီၤ မ့ၢ်တဲတၢ်ဒီး ထိးကလဲာ် မ့ၢ်တဲတၢ်ဒီးထိၣ်ဒီးလံၣ်အဒီး ပစိၤတၢ်ဃၢ်တဲတဘၣ်ဘၣ် สาเหตุที่ไปตบศีรษะรูปหล่อพระเกจิ ไม่แน่ใจว่าคือไปทำตอนไหน တဲဝဲဒၣ်လၢသးဖိအတၢ်လဲၤဒဲဝဲဒၣ် ဖုသီခါလၢအမံၤဟူသ့ၣ်တဖၣ် အဂီၤစိးပျၢ်န့ၣ်ဒီး မ့ၢ်သးတသ့ၣ်ညါဘၣ် တဲဝဲမ့ၢ်အလဲၤမၤဝဲဒၣ် လၢတၢ်ဆၢကတီၢ်နၣ်ရံၣ်ဖဲလဲၣ် မုၢ်နံၤမုၢ်သီမတၤလဲၣ် သးတသ့ၣ်ညါဘၣ် တဲဝဲ คือแม่เองก็ทำมาหากินเพื่อหาเงินเลี้ยงดูลูกชาย တဲဝဲဒၣ်သးဝဲသနာ်က့ သးဘၣ်လုၢ်အီၣ်သးသးသမူက့ၤ ဒီးသးဘၣ်ကွၢ်ဝဲသးဖိလၢ အတဘၣ်ဂီၢ်တဂၤအံၤစ့ၢ်ကီးဘၣ် ခီပညီဘၣ်လုၢ်အီၣ်သးသမူလီၤ ဘၣ်ဖံးဘၣ်မၤလီၤ ก็เลยไม่รู้ฮะ พอรู้แบบนี้ก็รู้สึกท้อใจ တဲဝဲဒၣ်သးဖိလဲၤမၤဝဲဒၣ်ဆံးယံာ်လဲၣ်န့ၣ်ဒုး သးတသ့ၣ်ညါဘၣ် တဲဝဲ ဘၣ်ဆၣ်နာ်က့ဒီးန့ၣ်ဒီး တုၤမ့ၢ်လၢသးသ့ၣ်ညါကကါအံၤဘျီန့ၣ်ဒီး သးသးလီၤဘှံးက့ၤ ဒီးသးဖိတဂၤအံၤ ခီဖျိလၢမၤထီၣ်အသကဲးပဝးဒ်အံၤအဃိ คือเหนื่อยใจกับลูกจังเลยอะ ไม่ไหวแล้วกับพฤติกรรมแบบนี้นะฮะ တဲဝဲဒၣ်တၢ်သးလီၤဘှံးဒိၣ်မးမး လၢသးဖိတဂၤအံၤ အသကဲးပဝးကကါအံၤန့ၣ် ในขณะที่เจ้าตัวนั้นนะครับ ก็บอกว่า คือเขาเนี่ยเสพยาก่อนนะ အဝဲအနီၢ်ကစၢ်ဒၣ်ဝဲ ခီပညီတၢ်ပှၤလၢအလဲၤဒဲ အဝဲဖုသီခါအဂီၤစိးပျၢ်တဂၤအံၤန့ၣ်ဒုး အကစၢ်ဒုးအၢၣ်လီၤဝဲဒၣ်မး သးအီၣ်ကသံၣ်တဲဝဲဒၣ် ไม่กี่วัน ဖဲတချုးသးလဲၤဒဲဒံးဘၣ်ခါန့ၣ်ဒီး သးအီၣ်ဆိကသံၣ်ကဘၣ်တသီခံသီတဲဝဲ ဝံၤဘျီန့ၣ်ဒီး သးလဲၤဒဲဝဲဒၣ်ဝံၤဘျီသးဒိဃာ်ဒီးတၢ်ဂီၤမူန့ၣ် และคงจะมีฤทธิ์ตกค้างอะนะครับ ก่อนที่จะนึกหามแล้วก็โพสต์คลิป จนสุดท้ายถูกตำรวจตามจับ แล้วก็แจ้งข้อกล่าว အဃိသတးဒီးန့ၣ်ဒီး တဲဝဲဒၣ်ဘၣ်ဖဲ ကသံၣ်န့ၣ် အစုၣ်တလၢာ်ဒံးဘၣ် အဃိန့ၣ်ဒီး အဝဲဒၣ်မ့ၢ်ဆိကမိၣ်မတၤဒုးလၢသ့ၣ်ညါဘၣ် မ့ၢ်ဒိဃာ်ဝဲဒၣ်ဃဲကလၤမ့ၢ်တဖိးလီၤဘၣ်ဒီး ယဆိကမိၣ်သးလၢ တမ့ၢ်လၢကကဲထီၣ်တၢ်ကီတၢ်ခဲလၢအနီၢ်ကစၢ်ဂီၢ်က့ဘၣ် အဝဲဒၣ်ဘၣ်ဒီး ယဆိကမိၣ်သးခီဖျိလၢကသံၣ်အစုၣ်လီၤ ကသံၣ်မၤတၢ်လီၤ တၢ်ကမၣ်တၢ်သိၣ်တၢ်သီဒုးပသ့ၣ်ညါမး တၢ်တခါအံၤန့ၣ် ပှၤမၤတန့ၢ်ဘၣ် အဃိသတးဒီးန့ၣ်ဒီး အဝဲ ခီဖျိလၢကသံၣ်စုၣ်တလၢာ်ဒံးဘၣ်အဃိ ယဆိကမိၣ်သးဖိးလီၤဃာ်ဝဲဒၣ်သွါကဒီးလၢ social media အပူၤန့ၣ် กล่าวหา คุณผู้ชมและชมพู่ครับ การกระทำแบบในคลิปที่ အဝဲဒၣ်အံၤ တဲဝဲဒၣ် တၢ်မၤတၢ်သကဲးပဝးဒ်အံၤ အခီပညီတၢ်လဲၤဒဲဝဲဒၣ် ဖုသီခါအဂီၤစိးပျၢ်သ့ၣ်တဖၣ်ဒ်အံၤန့ၣ် မ့ၢ်တၢ်လၢအကမၣ်တၢ်သိၣ်တၢ်သီ เขาโพสต์มีความผิดตามกฎหมายนะ การแสดงออกที่เป็นการเหยียดหยามศาสนาเนี่ย တဲဝဲဒၣ် ကီၢ်ကၠီၣ်တဲၣ်န့ၣ် အိၣ်ဒီးအတၢ်သိၣ်တၢ်သီတခါ တဲဝဲဒၣ် แสดงออกในการดูหมิ่นศาสนา ခီပညီနပာ်ဖျါထီၣ် နတၢ်ပာ်သး နတၢ်သကဲးပဝး လၢနမ့ၢ်သးဟ့တၢ်ဘူၣ်တၢ်ဘါတခါခါမ့ၢ်ဂ့ၤ, တမ့ၢ်ထဲသီခါဘၣ် ခရံာ်တၢ်ဘါမ့ၢ်ဂ့ၤ ကီၤလၤတၢ်ဘါမ့ၢ်ဂ့ၤန့ၣ် มีความผิดโทษมีทั้งจำคุกและ အိၣ်ဒီးတၢ်ကမၣ်နၤဧၢ လၢကီၢ်ကၠီၣ်တဲၣ်အပူၤန့ၣ်, တၢ်ကမၣ်န့ၣ် အိၣ်တုၤလၢလီၢ်လၢဃိာ်ပူၤက့ၤ ပှၤအီၣ်လီးနၤက့ၤ တဲဝဲဒၣ် ก็โทษปรับนะฮะ นี่นอกจากผิดเรื่องนี้แล้ว ตรวจฉี่สีม่วงใช่ไหม เจอสาร အအံၤန့ၣ် တဲဝဲဒၣ် အတၢ်ကမၣ်န့ၣ်လၢ ကွၢ်တလီၤတၢ်ဘူၣ်တၢ်ဘါတကးဒံးဘၣ်, ပှၤမၤကွၢ်အိၣ်ပၠးဒီး အဝဲဒၣ် ကသံၣ်အစုၣ်အပျၢ်လၢအသွံၣ်ကျါဒံး အဃိသတးန့ၣ် အတၢ်ကမၣ်န့ၣ်ဒုးကအိၣ်ဝဲဒၣ်တခါခံခါညါ ပှၤဝဲအံၤန့ၣ် สารเสพติดใช่ไหม ถูกแจ้งข้อกล่าวหาเพิ่มด้วยครับ อ่ะ คุมตัวส่งดำเนินคดีตามกฎหมาย အဃိန့ၣ်ဒီး ဘၣ်တၢ်ဖီၣ်အီၤ ဒီးဘၣ်တၢ်လိာ်ဘၢလိာ်ကွီၢ်အီၤ ခီဖျိလၢတၢ်ကမၣ်တစှၤန့ၢ်ဒံးခံခါအံၤဘၣ်န့ၣ်လီၤ. อ๋อ แล้วคงจะต้องบำบัดรักษาด้วย ถ้าหากว่าอาการไม่ปกติแบบนี้ ค่ะ အဃိသတးဒီးန့ၣ်ဒီး တဲဝဲဒၣ်တခါလီၤက့ၤ လီၤလၢဃိာ်ပူၤက့ၤ ဝံၤဘျီန့ၣ်ဒီး အဝဲကဘၣ်တၢ်ကူစါယါဘျါက့ၤအီၤ ဘၣ်မနုၤအဃိသတးလဲၣ် ပှၤဝဲအံၤကၠူဝဲကသံၣ်အတၢ်န့ၣ် အခီပညီမ့ၢ်ကၠူဝဲဝဲဒၣ် အသကဲးပဝးအခိၣ်နူာ်မ့ၢ်တဘၣ်ဒိဘၣ်ဒီး တမျိုးမး အအံၤခါအံၤမ့ၢ်အိၣ်ထီၣ်လၢအဘျီတၢ်လွဲကျးဒၣ် အဃိသတးဒီးန့ၣ် ဘၣ်တဘၣ်တကတၢၢ်ဖဲလၢအဝဲ အဟးဒဲ သီခါလၢအမံၤဒိၣ်အဂီၤစိးပျၢ်သ့ၣ်တဖၣ်အံၤဘၣ် ဘၣ်တဘၣ် ကမၤဝဲဒၣ်အါန့ၢ်န့ၢ်ဒံးအခါဆူညါ ပတဲတဘၣ်ဘၣ်. เอามาย้ำเอามาเตือน อย่าหาทำครับ အဃိသတးဒီးန့ၣ်ဒီး တဲဝဲဒၣ်အဝဲအံၤ ကဲက့ၤဝဲဒၣ်တၢ်ကစီၣ်လၢဟ့ၣ်ပလီၢ်က့ၤ ပှၤကွၢ်တၢ်ဖိသ့ၣ်တဖၣ် မၤဒ်အံၤတဂ့ၤ တဲဝဲဒၣ်. အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်ကဲထီၣ်သးလၢယိၤကီၢ်တခါ နီၢ်ကီၢ်န့ၣ် video န့ၣ် အတအိၣ်ထဲအံၤဘၣ် အိၣ်တခါဒံး တၢ်တခါန့ၣ် အဝဲလဲၤဒဲဝဲဒၣ် ပကတဲတ့ၢ်မးလၢအဝဲဒၣ် လၢ ဗုဒ္ဓ အကစၢ်ယွၤနီၢ်နီၢ်ကီၢ်ကီၢ်တဂၤ ပကိးလၢ စံးထၣ်ထၣ် အဝဲလဲၤ တၢ်တခါန့ၣ် video တခါဃီအံၤလီၤ တၢ်မ့ၢ်တၢ်ပှၤဒိးတဲာ်က့ၤဝဲဒၣ် တနီၤ လၢလဲၤဒဲဝဲဒၣ်စံးထၣ်ထၣ်န့ၣ် အဝဲစံးထၣ်ထၣ်အဂီၤခီန့ၣ်ဒီး အဝဲစိာ်ပျၢ်ဃာ်ဝဲဒၣ်လၢအလွဲအဝါ အဃိသတးဒီးန့ၣ် လဲၤဒဲဝဲဒၣ်ထး ထးကိးထီၣ်ပၠးဝဲဒၣ်ဒီးအမံၤ နမံၤကန့ၣ် နမံၤကန့ၣ် ဒ်သိးတဖ့ၣ်တၢ်ဒိ လဲၤဒဲကစၢ်ယ့ၣ်ၡူးခရံာ်မ့ၢ် အနယ့ၣ်ၡူးဧါ ယ့ၣ်ၡူးဧါ ကန့ၣ်မး မၤဝဲဒၣ်ကန့ၣ် တၢ်ဂီၤမူတခါန့ၣ်လၢ တၢ်ကစီၣ်တခါအံၤ တမၤလီၤဝဲဒၣ်ဘၣ် အဝဲ ဖၠးတဲာ်ကွံာ်ဝဲ ယဆိကမိၣ်သးဘၣ်ဒီးကမ့ၢ်တၢ်လၢ အကဆူၣ်တစဲးဖိကန့ၣ်မးနီၤ. အဝဲအံၤမ့ၢ်ဝဲဒၣ်ပှၤအီၣ်ကသံၣ်ဒီးပှၤတူၢ်ယူၤတူၢ်ပျၢ်ဒီးတဘၣ်ဂီၢ်တပံတကၠီၣ်ဘၣ်တဂၤ အတၢ်ဖံးတၢ်မၤ လၢတကြၢးတဘၣ်ဘၣ်န့ၣ်လီၤ. ပာ်ဖျါဒုးသ့ၣ်ညါ တံၤသကိးထဲထဲအံၤလီၤ. တၢ်ဘျုး.